ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ဟဲထံၣ်လိာ်ကဒီးသးနီၤ. 8 နၣ်ရံၣ်လၢယအိၣ်န့ၣ် လါအ့ဖြ့ၣ် 28 သီ 2022 နံၣ်လီၤ. အဝဲဒၣ် ယအဲၣ်ဒိးဟဲတဲဒၣ်တစဲးဖိဘၣ်ဃးလၢတၢ်သံကွၢ်တစဲးဖိနီၤ ဒီပုၢ်ဝဲၢ်. တမ့ၢ်ယဟဲတဲတၢ်ကစီၣ်ဘၣ် ဒီပုၢ်ဝဲၢ်, အဝဲတၢ်ဘၣ်ထွဲဘၣ်ဃးဒီးယၤ ယတဲတၢ်ကစီၣ်ဒီးယ channel သ့ၣ် ဒီးယ Facebook page န့ၣ်လီၤ. ယအဲၣ်ဒိးစံးဆၢဝဲဒၣ်ပှၤတနီၤနီၤဟဲသံကွၢ်ယၤမး ဒီပုၢ်ဝဲၢ်, အဝဲဒၣ် ဘၣ်ဃးလၢယ Facebook, ဘၣ်ဃးယ Facebook ဘၣ်ဃးလၢယ YouTube channel နီၤ. ယတဲဘၣ်သုတစဲး ပှၤကညီတနီၤနီၤန့ၣ် အတသ့ၣ်ညါဒံးယၤဘၣ်အိၣ်ဒံး. အဃိသတးန့ၣ် မ့ၢ်တဲလိၤလိၤန့ၣ် ယ join ဝဲဒၣ် ယနုာ်လီၤဝဲဒၣ်လၢ YouTube ယတ့ထီၣ်ဝဲဒၣ်ယ channel န့ၣ်မ့ၢ်နီၤ. ပမ့ၢ်ကွၢ်ဝဲဒၣ်လၢယ history န့ၣ် ကအိၣ်ဝဲဒၣ်လၢ 2020 မ့ၢ် 2021 လဲၣ် ယတသ့ၣ်နီၣ်လၢၤဘၣ်. ဖးယံာ်လံ ဘၣ်ဆၣ်သနာ်က့န့ၣ် ယစးထီၣ်တဲဝဲဒၣ်တၢ်ကစီၣ်န့ၣ် ဖဲ မဟိကအုန့ၣ် 2021 လါ November တဝးဖဲန့ၣ် ယသ့ၣ်ညါလီၤယသး လၢအပူၤကွံာ်န့ၣ် ယသးကမၤ နာ်က့ယမၤလဲၤမၤက့ၤ ယလီၤမၢ်ယမၤလဲၤမၤက့ၤလီၤမၢ်မ့ၢ်နီၤ, ဒီးတချုးတဒးအံၤဘၣ်နီၤ. အဝဲဒၣ် ယစးထီၣ်တဲတၢ်ကစီၣ်န့ၣ် စးထီၣ်ဖဲလါ November စးထီၣ်အိၣ်ပှဲၤလၢကအိၣ် 6 လါကဲန့ၣ်လီၤနီၤ, ကအိၣ် 6 လါမးတပှဲၤဒံးဘၣ်အဃိသတးန့ၣ်နီၤ. အခီၣ်ထံးခါန့ၣ် ယတဲတၢ်ကစီၣ်သ့ၣ်န့ၣ် ယတတဲတၢ်ကစီၣ်ဘၣ် ယဆိကမိၣ်ယကဟးမၤပျီၣ်ဒိးဒၣ်လံလၢၤဘၣ်မ့ၢ်နီၤ, ယတွဲလီၤယသးဒီး အဝဲဒၣ် ကၠီလီၤအဲၣ်လၢတၢ်မံမီၢ်အပူၤဘျီဘျီနီၤ, ယဟးတွဲဒီးပှၤကညီလၢတၢ်မံမီၢ်ဘျီဘျီ, ယတွဲဒီးသရၣ်မူတီတီဘျီဘျီ ပတၢ်မံမီၢ် ယမၤပျီၣ်ဒိးကဲန့ၣ်ဒီး ပှၤကွၢ်ယတၢ်အိၣ်က့နီၤ, ဒီးမၤလဲၤမၤက့ၤလၢယတၢ်န့ၣ် ကဲထီၣ်က့ၤလၢတဲတၢ်ကစီၣ်ဘျီဒ်န့ၣ် ခီၣ်ထံးခါန့ၣ် ပှၤ view ဂ့ၤမးနီၤ, ပှၤတသ့ၣ်ညါယၤအါဒံးဘၣ်န့ၣ် ပှၤ view ပၣ်ထီၣ်ချ့ရၣ်နၤ ထီၣ်ညါ subscriber ထီၣ်ညါနကွၢ် ကနါလီၤနီၤ, ဘျီဒုး ခဲခဲအံၤန့ၣ်နီၤ, အဃိန့ၣ် ပှၤကညီလၢအကွၢ်ဟုၣ်ကွၢ်စူၣ်ယၤန့ၣ် အိၣ်တဖုမး ဒီပုၢ်ဝဲၢ် ယတဲဘၣ်သု, အကွၢ်ဟုၣ်ကွၢ်စူၣ်ယၤအိၣ်တဖုလၢ ယၤန့ၣ် ယတပာ်ဖျါဝဲဒၣ်ယ subscriber ဘၣ်မးနီၤ, ယပာ်ဖျါတဘူၣ်ဘၣ် ယ subscriber အိၣ်စဲးလီၤ ယမဲာ်ဆှးယဲၢ်နီၤ, အဃိသတးန့ၣ် အဝဲဒၣ်ယ subscriber အိၣ်စဲးလီၤဒီး အဝဲဒၣ်ယမၤန့ၣ် တပှဲၤ 6 လါဒံးဘၣ်နီၤ ယတဲဒၣ်န့ၣ်, အဃိသတးန့ၣ်ဒီး ဒ်လဲၣ်ဒ်လဲၣ်လၢယဂီၢ်န့ၣ် မ့ၢ်တၢ်လၢအလီၤသးမံလီၤဒီး ခဲခဲအံၤန့ၣ် ယ subscriber အဝဲတထီၣ်လၢၤဘၣ် တၢ်မ့ၢ်န့ၣ် အထီၣ်တစ့ၢ်လီၤနီၤ, အထီၣ်တစ့ၢ်လီၤ ဘၣ်မနုၤဃိလၢ subscriber အဝဲတထီၣ်ချ့ချ့လၢၤဘၣ်လဲၣ်, ဘၣ်မနုၤဃိလၢ viewer န့ၣ် လီၤစှၤလဲၣ်, ပှၤကွၢ်တၢ်လီၤစှၤလဲၣ်, ပှၤလၢအကွၢ်ဝဲဒၣ်ယ YouTube channel သ့ၣ်တဖၣ်န့ၣ် အမ့ၢ်ကွၢ်စူၣ်ကွၢ်လဲၤတၢ်တမုာ်တရၢန့ၣ် အကထံၣ်ဝဲလီၤနီၤ, လၢခီၣ်ထံးခါန့ၣ် ပှၤကွၢ်ညါ 10K 12K ဘၣ်ဘျီ 20K မ့ၢ်ဧါ မနုၤမတၤ ခဲခဲလီၤ အဝဲလီၤစှၤလီၤစှၤနီၤ, ဘျီဒ်န့ၣ် ပှၤတနီၤနီၤဟဲသံကွၢ်ယၤနီၤ, ဘၣ်မနုၤအဃိလၢပဘျီညါပှၤကွၢ်နၤတၢ်စှၤဒၣ်လဲၣ်နီၤ, မနုၤမတၤလိၣ်တမံၤမံၤဟီ မနုၤမတၤလၢယတတဲဘၣ်မးနီၤ, ယတတဲဘၣ် ယတတဲနီတမံၤဘၣ်နီၤ, အဝဲဒၣ်ယတၢ်ကူၣ်န့ၣ်အိၣ်ဒၣ်ယဲလၢပှၤတသ့ၣ်ညါဘၣ်နီၤ, ဘၣ်မနုၤဃိလၢ view လီၤစှၤလဲၣ် မ့ၢ်ပှၤတစဲးတဲဒၣ်လၢၤဘၣ်ဟး မနုၤမတၤ ပှၤကညီဟဲဆူၣ်ဆဲးတိဆဲးခွဲးဒၣ်အိၣ်မးနီၤ, နာ်က့န့ၣ် ယတပာ်သူၣ်ပာ်သးဘၣ်နီၤ, ယဆိကမိၣ်လၢယစံးဆၢပှၤကညီဒုး ယစံးဆၢတမုာ်ဘၣ်အဃိန့ၣ် ယအဲၣ်ဒိးတဲဘၣ်တစဲးဖိ, ဘၣ်မနုၤဃိလၢယ YouTube န့ၣ် viewer လီၤစှၤလဲၣ်နီၤ, ပှၤသံကွၢ်ယၤ နသးတအုးအီၤ နသးတဆံးအီၤ, တဒၣ်န viewer မ့ၢ်လီၤစှၤဒၣ် ပှၤသးဆံးဝဲယၤမ့ၢ်ဧါ, ပှၤကွၢ်နတၢ်မ့ၢ်လီၤစှၤဒီး ပှၤသးဆံးနီၤ, ပှၤသးတဆံးဘၣ်အိၣ်ပှဲၤဂၤလဲၣ်နီၤ, ပှၤသးမုာ်ဘၣ်နီၤ, အဃိန့ၣ် မ့ၢ်တဲလၢတၢ်သံကွၢ်မ့ၢ်ထီၣ်လၢဒီး ပှၤကွၢ်နတၢ်လီၤစှၤဒၣ်လဲၣ် တဘျီညါမ့ၢ် နသးမုာ်ယၤ နသးအုးဒၣ် နသးအုး တဲလိၤလိၤလီၤသးအုးနီၤ, ဘၣ်ဆၣ်သနာ်က့န့ၣ် တဘၣ်တၢ်နီတမံၤဘၣ်, မ့ၢ်အဂ့ၢ်ဒ်လဲၣ်န့ၣ် အဝဲဒၣ်အိၣ်ဒီးတၢ်ခူသူၣ်နီၤ, တၢ်ခူသူၣ်လၢပှၤတသ့ၣ်ညါဘၣ်အိၣ်နီၤ, ပှၤလၢအမ့ၢ်တဂဲၤဘၣ်ဝဲဒၣ် social media ဘၣ်န့ၣ် အတနၢ်ပၢၢ်ဝဲဘၣ်, အဃိန့ၣ် ဘၣ်တဲပၠးစဲးဖိနီၤ, ဘၣ်မနုၤဃိလၢယ YouTube view န့ၣ် down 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 လီၤစှၤလဲၣ်နီၤ, အလီၤစှၤဒၣ်ဝဲတလိၣ်ဘၣ်, ဘၣ်မနုၤဃိလဲၣ်, လၢအခီၣ်ထံးခါယတဲဒၣ် YouTube သီသီခါန့ၣ် နမ့ၢ်ပှၤသီ တၢ်လၢပှၤသီန့ၣ် ပှၤကွၢ်မုာ်ကိးဂၤဒဲးလီၤ, တၢ်လၢလီၢ်လံၤဖိဃးလီၤ တၢ်လီၢ်လံၤဖိဃးလီၤမ့ၢ်ဧါ, အဃိသတးန့ၣ် ဘၣ်တၢ်နီတမံၤဘၣ်, ဒီးစးထီၣ်ဝဲဒၣ်ဖဲယ viewer လီၤစှၤန့ၣ်နီၤ, ပှၤတနီၤဟဲသံကွၢ်ယၤ ဘၣ်မနုၤဃိလဲၣ် စးထီၣ်ဖဲယ viewer လီၤစှၤန့ၣ် ခီဖျိလၢယတ့ထီၣ်ဝဲဒၣ်ယ Facebook page နီၤ, ယမၤဝဲဒၣ်တၢ်ဂီၤမူန့ၣ် ယပျဲလီၤတဘျီဃီ, တၢ်ကစီၣ်သ့ၣ် တၢ်တမံၤလၢ်လၢ်ယမၤန့ၣ် ယပျဲလီၤတဘျီဃီ တထံၣ်ဃီဒီးနၣ်ရံၣ်ဃီစဲးကးဃီန့ၣ် အလဲၤဝဲဒၣ်တၢ်လီၢ်ခံတီၤနီၤ, ပှၤကွၢ်တၢ်အိၣ်လၢဖုလၢတဖုန့ၣ် စိဒီး ပှၤကွၢ်တၢ်မ့ၢ်အိၣ်ဒၣ်ခံပၤဘျီန့ၣ် အဝဲကလီၤစှၤလီၤနီၤ, အဝဲကလီၤစှၤလၢနပၤ ဒီးလၢပၤန့ၣ် ကအါထီၣ်ဘၣ်နၢ်ပၢၢ်နီၤ, အဃိသတးန့ၣ် လၢ YouTube န့ၣ် ခဲခဲန့ၣ် ယ viewer လီၤစှၤ ဘၣ်ဆၣ်သနာ်က့ ယ try to အဝဲဒၣ် promote ဝဲဒၣ်ယ page မ့ၢ်နီၤ, အဃိန့ၣ် ယမ့ၢ်တပျဲဝဲဒၣ်တၢ်လီၢ်နီတပူၤဘၣ်န့ၣ် နီတပူၤဘၣ်န့ၣ်နီၤ, ယမ့ၢ်ပာ်တဲလီၤထဲ YouTube တခါလီၤတခါလီၤတခါလီၤန့ၣ် အဝဲ ယ viewer န့ၣ် အမ့ၢ်တအါထီၣ်ဘၣ်န့ၣ် အကဲ stable လီၤမ့ၢ်နီၤ, အကဲ အကြၢးကီကၢ်ဝဲဒၣ်ဒီး ယနီၢ်ကစၢ်ဒီးယ subscriber လီၤတၢ် ယ subscriber တမ့ၢ်အါပသံးဝဲဒၣ် ယမၤဝဲဒၣ်တမ့ၢ်အါလါဒံးဘၣ်ထံၣ်ဧါ, အဃိသတးန့ၣ် အိၣ်တဲတဲန့ၣ် မ့ၢ်တၢ်သးမံလၢယဂီၢ်လီၤ, လဲၤထိၣ်သတြီၤဒၣ်လၢပှၤ big channel အဝဲဒၣ်အ subscriber အိၣ်ညါ 30K 50K 100K လဲၤထိၣ်သတြီၤသးသ့န့ၣ် ကဲန့ၣ်တသ့ဘၣ်နီၤ, နမ့ၢ်ထိၣ်သတြီၤကဲန့ၣ် သးဂီၤလၢာ်လီၤ, ယဲယ subscriber အိၣ်တစဲးဖိနာ်က့ဒီး ယ view န့ၣ် ယသးမံလီၤ. ဒီးယ try to promote ဝဲဒၣ်ယ page အဖီခိၣ် လၢယ Facebook page မ့ၢ်နီၤ. စးထီၣ်ဖဲယပာ်လီၤဝဲဒၣ်တၢ်ဂီၤမူတဘျီဃီခံဂၤခံဂၤလဲၤဝဲဒၣ်ဆူ Facebook page န့ၣ်နီၤ, ပှၤကညီတနီၤနီၤဒ်သိးယတဲလီၤနီၤ, အဝဲတနီၤနီၤတကွၢ်ဝဲဒၣ် YouTube က့ဘၣ်နီၤ, ကွၢ်ဝဲဒၣ်လၢ Facebook အဃိန့ၣ် အဝဲဒၣ် အကွၢ်လၢ Facebook လီၤ. တနီၤနီၤတဲယၤ နတမၤတၢ်လၢ Facebook ပူၤဘၣ်လဲၣ်နီၤ, ဖဲန့ၣ်ဘျီဒီး YouTube မ့ၢ်သးအီ ပှၤကွၢ်တၢ်တကအိၣ်ဒီးလၢ Facebook တနီၤ သပှၢ်ကတၢၢ်နီၤ. တုၤလၢယမၤထီၣ်ဝဲဒၣ်ယ Facebook လီၤ ယစးထီၣ်တအိၣ်အလါအါဒံးစ့ၢ်ကီးဘၣ်နီၤ. မ့မ့ၢ် Facebook န့ၣ် ယမၤန့ၣ် ကအိၣ်အခံလါကဲလီၤ page ဘ့ၣ်န့ၣ် ယစးထီၣ်တဲပၠးပှၤကညီဒီး ယစးထီၣ်ပျဲလီၤတၢ်ဂီၤမူသ့ၣ်တဖၣ်လၢ ယမၤလီၤတဘျီဃီတဘျီဃီလၢ YouTube ပူၤကဲန့ၣ် ဘျီဒီးပှၤကွၢ်တၢ်န့ၣ်နီၤ, လၢ YouTube ပှဲၤန့ၣ် အဝဲလီၤစှၤနာ်က့န့ၣ် အဟဲက့ၤအါထီၣ်က့ၤလၢ Facebook page ပၢ်နီၤ. မ့ၢ်တဲလိၤလိၤန့ၣ် YouTube န့ၣ် အလီၤစှၤနီၤ. ခဲခဲအံၤန့ၣ် မ့ၢ်တဲလၢန့ၢ်ဘၣ်ဝဲဒၣ် extra pocket money က့ဒ်လၢပှၤမၤအီၣ် YouTube လဲၤဝဲသ့ၣ်ညါလီၤမ့ၢ်ဧါ. အဃိန့ၣ် က့ဒ်ကန့ၢ်လၢ YouTube ပၢ်န့ၣ်န့ၣ်လံ အတၢ်န view မ့ၢ်လီၤစှၤန့ၣ် လီၤစှၤယဲလီၤ. ဘၣ်ဆၣ်သနာ်က့န့ၣ် ယ view ဝဲန့ၣ် က့ၤအါထီၣ်က့ၤလၢယ Facebook page ဖီ ပှၤတသ့ၣ်ညါအါဒံးဘၣ် ဒီးပှၤ follow ယၤတအိၣ်ဒံးစ့ၢ်ကီးဘၣ်အဃိန့ၣ် ယတ qualify လၢယက monetize ဝဲဒၣ် ယတၢ်ဂီၤမူလၢ အဝဲဒၣ် Facebook page ဒံးဘၣ်အဃိန့ၣ် မ့မ့ၢ်လၢ Facebook page န့ၣ် ယတဲလိၤလိၤလီၤ ယထံၣ်ဘၣ်ဝဲဒၣ်လၢယ view ဝဲန့ၣ် အါထီၣ်အဃိန့ၣ် ယ view ဝဲလၢအလီၤမၢ်လၢ YouTube တရၢန့ၣ် အက့ၤကဒါလၢ Facebook ပၢ်န့ၣ်ဟီနီၤ. အဃိန့ၣ်န့ၣ် ဘီဒ်န့ၣ် တၢ်လၢအလီၤဆီလၢယသ့ၣ်ညါတခါ ပှၤကွၢ်တၢ်လၢ YouTube န့ၣ် အဝဲဒၣ် ပှၤကွၢ်တၢ်လၢ YouTube န့ၣ် အစဲးဒၣ်အိၣ်တမျိုးနီၤ. အဃိန့ၣ် ယမ့ၢ်တဲလိၤလိၤန့ၣ် ယမ့ၢ်တဲဝဲဒၣ်တၢ်ကစီၣ်လၢအဂုၤအဂၤ လၢတမ့ၢ်ဝဲဒၣ် Russia Ukraine ဘၣ်န့ၣ် လၢ Facebook page န့ၣ် ပှၤကွၢ်ဝဲချ့မး ပှၤကွၢ်ဝဲထီၣ်ချ့မး. မ့မ့ၢ်လၢ Russia Ukraine န့ၣ် ယဆိကမိၣ်လၢ အဝဲဒၣ် ပှၤကွၢ်ဝဲဒၣ်စှၤလီၤ. မ့မ့ၢ်လၢ YouTube တခီပၤန့ၣ် ယမ့ၢ်တဲဝဲဒၣ်တၢ်ဒုးတၢ်ယၤအဂ့ၢ်န့ၣ် ပှၤကွၢ်ဝဲထီၣ်ချ့မး. ယမ့ၢ်ဟးတဲတၢ်ဂ့ၢ်လၢအဂၤ လၢတၢ်ဂ့ၢ်တၢ်ကစီၣ်လၢအဂၤသ့ၣ်တဖၣ်န့ၣ် ပှၤတကွၢ်အါဘၣ်အဃိန့ၣ် ယသ့ၣ်ညါလၢ ပှၤ break သးလံတဖုန့ၣ် ကွၢ်တၢ်တမျိုး လၢတဖုန့ၣ် ကွၢ်တၢ်တမျိုး. အနီၢ်ကီၢ်န့ၣ်မ့ၢ်နီၤ နမ့ၢ် နဂဲၤမ့ၢ်မုာ်နီၤ နဂဲၤမ့ၢ်ချုးန့ၣ် တၢ်ကစီၣ်န့ၣ် နဘၣ်တဲအိၣ်ဒီးဟီၣ်ဒူၣ် နတဲစါကွၢ်မ့ၢ်နီၤ view န့ၣ် အကထီၣ်လီၤ. ဒီးအဃိသတးန့ၣ် ခီဖျိလၢတၢ်သံကွၢ်ဝဲဘၣ်မနုၤ ပှၤကွၢ်တၢ်လီၤစှၤလဲၣ်လဲၣ်. အဃိသတးန့ၣ် ပှၤကညီတနီၤန့ၣ် တ follow ဘၣ်ဒံးယၤလၢ Facebook page ဘၣ် တနီၤနီၤဒီးက follow ဘၣ်လံအဃိန့ၣ် တၢ်ဘျုးတၢ်ဖှိၣ်ဒိၣ်မးလၢသု follow ယၤနီၤ ကဲသုဟ့ၣ်ဂံၢ်ဘါယၤလီၤမ့ၢ်နီၤ ဒီးလၢ subscriber လၢ YouTube မ့ၢ်ဂ့ၤ ဒီးလၢ Facebook page မ့ၢ်ဂ့ၤနီၤ. အဃိန့ၣ် ယစံးဘျုးဘၣ်သုဒိၣ်မးလၢသုဟ့ၣ်ဂံၢ်ဘါယၤနီၤ. ယဒိၣ်တၢ်တဂ့ၤဘၣ် ယတဲတၢ်တမုာ်ဘၣ်နာ်က့ သုကွၢ်ဂီၢ်ယတၢ်ယမ့ၢ်တဲမ့ၢ်နီၤ. အဃိသတးန့ၣ်ဒီး ယစံးဘျုးဘၣ်သုဒိၣ်မးဒီး ပှၤလၢတ follow ဒံးယၤလၢ Facebook page ဘၣ်န့ၣ် ယ Facebook page န့ၣ် အမံၤဝဲဒၣ်လၢ Knowledge လီၤနီၤ. အဃိန့ၣ် တနီၤနီၤဒ်သိးယတဲလီၤ တကွၢ် YouTube ဘၣ်နီၤ ကွၢ်အါဝဲဒၣ်လၢ မနုၤဂၤ အဃိန့ၣ် ယကဒုးနဲၣ်သုယ Facebook page တစဲးဖိနီၤ ယတန့ၢ် screenshot ဘၣ်ဘၣ်. အဃိသတးန့ၣ် ဖဲဖဲနီၤ ကအိၣ်ဝဲဒၣ်ဒီးမဲာ်သၣ်ဖးလဲၢ်တဘ့ၣ်အံၤနီၤ ယကွဲးလီၤဝဲဒၣ်ကဲအံၤနီၤ. နမ့ၢ်ဒိၣ်လီၤလၢ Knowledge န့ၣ်ဒီး ပှၤကညီတနီၤနီၤဃုယၤတဘၣ်ဘၣ်နီၤ ယဘၣ်ဆှၢန့ၢ်အီၤလၢ link အိၣ်စ့ၢ်ကီး. အဃိန့ၣ်ဒီး ပှၤလၢတ follow ယၤဒံးဘၣ်လၢ follow မ့ၢ်တအဲၣ်ဒိး follow န့ၣ်ဘၣ်နီတမံၤဘၣ်နီၤ. နာ်က့ အဝဲဒၣ် မ့ၢ်တၢ်လၢအဂ့ၤခဲလၢာ်နီၤ နကွၢ်လၢ YouTube နာ်က့ဂ့ၤလီၤနီၤ ဒီပုၢ်ဝဲၢ်နီၤ. အဃိန့ၣ် ယအဲၣ်ဒိးစၢဘၣ်က့ၤနီၣ်ဂံၢ်တၢနီၤ ခီဖျိသးလၢယတ့ထီၣ်ဝဲဒၣ်ယ Facebook page အဃိန့ၣ် ယ view ဝဲတရၢန့ၣ် အက့ၤစံၣ် တနီၤနီၤဒီးကွၢ်ဝဲခံခါလၢာ်လီၤနီၤ မ့ၢ်ကွၢ်မ့ၢ်မုာ်ဒီးကွၢ်လၢဘၣ်ဘျီ တဘျီတခီၣ်န့ၣ် အကဲဝဲဒၣ်နခွဲးထီၣ်ခွဲးလီၤတၢ် နမ့ၢ်တိၢ်ကီၢ်န့ၣ် နကွၢ်ဘၣ်တကတၢၢ်ဘၣ်န့ၣ် နဘၣ်တူၢ်ဘၣ်တစဲးအံၤန့ၣ် အဝဲဖျါလၢ view ခဲလၢာ်လီၤမ့ၢ်နီၤ. နာ်က့န့ၣ် တၢ်လၢ YouTube န့ၣ် အကွၢ် engagement အကွၢ်ဝဲဒၣ်ပှၤကွၢ်နတၢ် နၣ်ရံၣ်နၢ်ဖီသ့ၣ်နၤသ့ၣ်န့ၣ် အကွၢ်ထံဆးလီၤနီၤ. အဃိန့ၣ်န့ၣ် တဘျီတခီၣ်န့ၣ်နီၤ ပှၤဆိကမိၣ်လၢ အဝဲဒၣ်နတၢ်ဂီၤမူလၢ YouTube န့ၣ်နီၤ တဘျီတခီၣ်န့ၣ် အဝဲဒၣ်ပှၤ view စှၤနာ်က့န့ၣ် နကန့ၢ်ဘၣ်ဝဲဒၣ် အဝဲဒၣ် လဲၣ် dollar န့ၣ် ကအါန့ၢ်ဒံးဝဲဒၣ်တနီၤ တၢ်ဂီၤမူတနီၤန့ၣ် ပှၤကွၢ်ညါဒီဒူၣ်နာ်က့န့ၣ် အဝဲဒၣ် ပှၤကွၢ်တၢ်န့ၣ်အိၣ်မံၤမံၤဒ်သိးပတဲန့ၣ် YouTube န့ၣ် ကကွၢ်န engagement အဃိန့ၣ် တနီၤနီၤန့ၣ် တလိၣ်ဆိကမိၣ်ဒိၣ်ဘၣ်နီၤ. အ့ၣ်ပှၤကဒီး ပှၤကွၢ်ညါဒီဒူၣ်ဘၣ်ဆၣ်သနာ်က့န့ၣ် တၢ်လၢပှၤကွၢ်န့ၣ် ပှၤကွၢ်တဘျီအိၣ် ပှၤကွၢ်တုၤလၢကတၢၢ်အိၣ်အဃိန့ၣ် နက့န့ၣ် ပှၤဒွးဝဲဒၣ် engagement ဖီခိၣ် အဃိန့ၣ် ယသးဒ်မ့ၢ်တဲလၢ view လီၤစှၤဒ်သးဆံးမ့ၢ် ဘၣ်ဆၣ်သနာ်က့ ယသးတဟးဂီၤဘၣ်မနုၤအဃိလဲၣ် ယဂုာ်ကျဲးစၢး try to promote ဝဲဒၣ်ယ page လၢ Facebook ခါန့ၣ် ယ Facebook ခါန့ၣ် တ qualify ဒံးဘၣ် ခီဖျိလၢယတ့ထီၣ်သီသီလီၤဒီး အဝဲဒၣ် တၢ်လၢ Facebook န့ၣ် နက qualify ဝဲဒၣ်လၢနက န့ၢ်ဝဲဒၣ် monetize နကန့ၢ်ဝဲဒၣ် dollar အဂီၢ်န့ၣ် ပှၤကဘၣ် follow နၤန့ၣ် အဂၤတကလးညါနီၤ. ယဲန့ၣ် ခဲခဲန့ၣ် အဂၤခံကထိမးတအိၣ်လၢၤဘၣ်အဃိန့ၣ် ဘၣ်ဖးယံာ်ဒံးနီၤ မံမီၢ်ဘၣ်ဒံးဘၣ် ခဲခဲန့ၣ် နာ်က့ဒီး ပစးထီၣ်လီၤအဃိန့ၣ် တၢ်စးထီၣ်လီၤတဘၣ်နီတမံၤဘၣ် အဝဲဒၣ် ပကလဲၤဒံး ယ view ဝဲန့ၣ် မ့ၢ်က့ၤကဒါက့ၤဒၣ်လၢ page နာ်က့ ယတန့ၢ်ဘၣ်စ့ဘၣ်န့ၣ် တလိၣ်ဘၣ်နီၤ. ခါဆူညါအိၣ်ဒံးဖးယံာ်ဒံးနီၤ ပှဲၤတပှဲၤဘၣ်ဆိနာ်က့ဒီး ပှၤကွၢ်တၢ်မ့ၢ်သးမံမုာ်န့ၣ်ဘၣ်လီၤ. အဃိန့ၣ် မ့ၢ်ပှဲၤတဂ့ၤဝဲန့ၣ် ပသးခုမ့ၢ်ယၤ ကဲန့ၣ်မ့ၢ်နီၤ. အဃိန့ၣ် နီၣ်ဂံၢ်တၢန့ၣ် ဘၣ်မနုၤအဃိလၢယ YouTube view ဝဲန့ၣ် စှၤလီၤလဲၣ် စှၤလီၤက့ၤကဒါလၢ ယ Facebook page အတၢ်ဂီၤမူန့ၣ်လီၤ. အဃိသတးန့ၣ် တၢ်ဘျုးဒိၣ်မးလၢသုကွၢ်တၢ်ကိးဂၤဒဲး နီၣ်ဂံၢ်ခံနီၤ အဝဲဒၣ်ဘၣ်မနုၤအဃိလၢ view လီၤစှၤလဲၣ်နီၤ အဝဲဒၣ် ဘၣ်မနုၤအဃိလဲၣ် ယတဲတၢ်ဂ့ၢ်န့ၣ် အတလီၤစ့ၣ်ဝင်စါဒီယုၢ်ဘၣ်မ့ၢ်ဧါ. တနံၤနံၤဒီး Russia Ukraine တနံၤနံၤ Russia Ukraine မ့ၢ်ဧါ. ဘျီဒုး ပှၤမ့ၢ်စးကီးဒီးတဲမိၢ် မ့ၢ် update ဒီး ယတဲန့ၢ်ကီးဒီးတဲမိၢ်နီၤ. ဒ်သိးယတဲလီၤဒီပုၢ်ဝဲၢ် နီၢ်ကီၢ်န့ၣ် ယဘၣ်တဲတၢ်ကစီၣ်န့ၣ် တဲမ့ၢ်မုာ်န့ၣ်အိၣ်ဒီဒူၣ်နီၤ. တဲမုာ်ဝဲန့ၣ် တဲတချုးယဘၣ်နီၤ. ကဒီး နဘၣ်တဲန့ၢ်ပှၤကညီတၢ်တနံၤမ့ၢ်နံၤမ့ၢ်ဒီး ပှၤကွၢ်နၤမုာ်မးဒီး ပှၤတဘိရ့ဘၣ်. ခဲအံၤန့ၣ် ယ title န့ၣ် အဘိရ့န့ၣ်တဲ ယကစၢ်မးယဘိရ့ ယတဲကိးမုၢ်နံၤ ယကစၢ်မးတၢ်ကၢၣ်ယသးဒ်နီၤ အဃိန့ၣ် ပှၤကနၣ်တၢ်ဂၤလိၣ်တဲလၢၤဘၣ်. နာ်က့ဒီး တၢ်လၢပတဲညီနုၢ်န့ၣ် ပမ့ၢ်တဲအမံၤမံၤတဘၣ်လီၤ ပှၤလၢအကနၣ်တၢ်မံၤမံၤတရၢန့ၣ် ကနၣ်ဝဲလီၤနီၤ. အဃိသတးန့ၣ်န့ၣ် တဘၣ်တၢ်နီတမံၤဘၣ်. နီၣ်ဂံၢ်သၢ တၢ်ဆၢကတီၢ်လၢယကမၤဝဲဒၣ်လၢလၢပှဲၤပှဲၤ ယကဟ့ၣ်လီၤယသး လၢ YouTube န့ၣ် လၢယကတဲတၢ်ကစီၣ်န့ၣ် တအိၣ်ဘၣ် ဘၣ်မနုၤအဃိလဲၣ်. တၢ်အိၣ်တမံၤလၢ ယဆိကမိၣ်လၢပှၤလၢအမ့ၢ်လဲၤခီဖျိဘၣ်ဝဲဒၣ်န့ၣ် သ့ၣ်ညါလီၤ. ယဲလၢညါယတသ့ၣ်ညါနီတဘျီဘျီဘၣ်နီၤ. ယဲန့ၣ် ယ research တၢ်မုာ်မးနီၤ ယဂုာ်ကျဲးစၢးဃုကျဲဒ်သိးလၢ ယကန့ၢ်ဘၣ်တၢ်မၤလၢယနီၢ်ကစၢ်တၢ်မၤ ယဃုကျဲညါန့ၣ် အဘိဘိနီၤ. ဘၣ်ဃးလၢခဲခဲအံၤ ပဟဲအိၣ်လၢကလီၤဝါကီၢ် technology ပှၤမၤတၢ်လၢ social media inside the computer မ့ၢ်နီၤ. အဃိန့ၣ်န့ၣ် စးထီၣ်ဖဲလၢယ qualify ဝဲဒၣ်လၢယကဲထီၣ်ဝဲဒၣ် YouTube partner န့ၣ်နီၤ ဖဲဖဲန့ၣ် ယသ့ၣ်ညါဝဲဒၣ်အဝဲ န view အါထီၣ် န subscriber အါထီၣ်န့ၣ် အဝဲတၢ်လၢ YouTube အကိပူၤလၢ Google အကိပူၤန့ၣ်နီၤ နကမၤန့ၢ်ဝဲဒၣ်ကျိၤကျဲအိၣ်ဒီဒူၣ်နီၤ. တမ့ၢ်ထဲနတဲတၢ်ကစီၣ်တခါဒီး အဝဲဒၣ်နကန့ၢ်ဘၣ်ဝဲဒၣ် န monetize နတၢ်ဂီၤမူနကန့ၢ်ဘၣ်ကျိၤတခါတမ့ၢ်ဘၣ်နီၤ. ဒီပုၢ်ဝဲၢ် တၢ်အိၣ်လၢအကိပူၤဒီဒူၣ်လၢ အဝဲဟ့ၣ်နဒိးဒိးန့ၢ်ဘၣ်တၢ်ခွဲးတၢ်ယာ်လၢယမၤလိန့ၢ်ဘၣ်ခဲခဲန့ၣ် ဘျီဒီးအဝဲမ့ၢ်တၢ်တခါလၢအကဲဒၣ်ယတၢ်သးစဲယဝါသနာနီၤ. အဃိန့ၣ် ယမၤလိအီၤတခီခီအဃိန့ၣ် တၢ်ကစီၣ်လၢယတဲညီနုၢ်န့ၣ် ယတဲဒီး ယကတဲလၢအသီန့ၣ် ယတၢ်ဆၢကတီၢ်တအိၣ်ဘၣ်. လၢတၢ်ကိပူၤ YouTube ကိပူၤန့ၣ် အဝဲပဘၣ်မၤလိတၢ်အိၣ်ဒီဒူၣ်ဒံး ယ try to build ဝဲဒၣ်ယ website နီၤ ဘျီဒီးယ merchandise နီၤ ယဆါဝဲဒၣ်တၢ်ဖိတၢ်လံၤလၢ YouTube အကိပူၤန့ၣ် ဖဲလၢယမုၢ်တနံၤလၢယ qualify ဝဲဒၣ် YouTube န့ၣ်နီၤ တၢ်ခွဲးတၢ်ယာ်န့ၣ် အဝဲတဲကျၢၤနၤလီၤ အဝဲဆှၢနၤ email ထီဘိလီၤ တၢ်ခါအံၤန qualify နမၤမၤဃါဃါနီၤ နဝါသနာမ့ၢ်အိၣ်ဒီးနမၤ ဝါသနာမ့ၢ်အိၣ်ဒီးန leave နီၤ တဘၣ်တၢ်နီတမံၤဘၣ်နီၤ. အဃိသတးန့ၣ်ဘျီ ယ သုပှၤတနီၤနီၤမ့ၢ်ပာ်သူၣ်ပာ်သးမ့ၢ်နီၤ နမ့ၢ်ကွၢ်ဝဲဒၣ် ပှၤမ့ၢ်ကွၢ်ဝဲဒၣ် YouTube လၢ computer ပူၤဒီး phone ပူၤန့ၣ် တၢ်ဂီၤမူအဖးလၢ်န့ၣ် သုကထံၣ်ဝဲဒၣ် buy the Karen Knowledge Talk merchandise နီၤ product ယတၢ်ဖိတၢ်လံၤန့ၣ် ယဝါသနာအိၣ်လၢ graphic design နီၤ အဃိန့ၣ်န့ၣ် ယတ့ထီၣ်ဝဲဒၣ်ဆံးကၤဘၣ်ဃးလၢပှၤကညီနီၣ်တယၢ်ဂီၤ မနုၤခိၣ်ဖျီၣ်တအိၣ်ဒီဒူၣ်နီၤ ဖဲန့ၣ်သုထံၣ်လီၤ အဝဲန့ၣ် ပှၤကညီတနီၤတနၢ်ပၢၢ်ဘၣ် ကဆိကမိၣ်လၢ scammer အတမ့ၢ်ဘၣ် အကဲတၢ်ဖိတၢ်လံၤလီၤနီၤ. ယတ့ထီၣ်ဒီး အကဲယဝါသနာဒီး ယတ့ပျီၣ်ဒီးလီၤခီၣ်ထံးခါန့ၣ် ယတ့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 လီၤဒီး ယတဆိကမိၣ်လၢပှၤကပှ့ၤယတၢ်က့ဘၣ်နီၤ ပအိၣ်တပာ်သးပူၤဘၣ်နီၤ ယတ့တ့လၢတပာ်သး ယက့ၤဆဲးကွၢ်စၢၤဝဲယ account န့ၣ်မနုၤ ယဖုးဘၣ်ယသးမ့ၢ်နီၤ ယဆိကမိၣ်လၢပှၤပှ့ၤတၢ်တအိၣ်ဘၣ် ပှၤပှ့ၤအိၣ်က့နီၤ ဘျီဖဲန့ၣ် ယထံၣ်ဘၣ်ဝဲဒၣ် အိ ကျဲအသီတဘိလၢ ကျဲအိၣ်ဒံးမ့ၢ်နီၤ လၢပကမၤန့ၢ်ဘၣ်ဝဲဒၣ်က့ ဖဲန့ၣ်ကိးဝဲဒၣ်လၢ Teespring နီၤ တၢ်လၢ Teespring approve ဝဲဒၣ်ပှၤလၢ ပကတဲလဲၣ် creator YouTube နီၤ YouTube ပှၤလၢ qualify သ့ၣ်တဖၣ်နီၤမ့ၢ် အဃိန့ၣ် ပှၤကညီတနီၤနီၤ ဝါသနာအိၣ်ဒီးကမၤဘၣ်လီၤ ယထံၣ်တဘျုးဂၤညါနီၤ ပှၤကညီဖိအိၣ်ကလုာ်ဂၤန့ၣ် ဒီဒူၣ်ညါနီၤ အဝဲသ့ၣ်တ့ထီၣ်ဝဲဒၣ် အ product အကစၢ် brand ကစၢ် design သ့ၣ်မနုၤသ့ၣ်မ့ၢ်အဃိန့ၣ် ယပာ်လီၤဝဲဒၣ် ပှၤမ့ၢ်ပာ်သူၣ်ပာ်သးကထံၣ်ဝဲဒၣ်နီၤ ဝဲဒၣ်သုမ့ၢ်တူၢ်လိာ်ဖဲန့ၣ် website အိၣ်တခါန့ၣ်နီၤ ကအိၣ်ဖျါထီၣ်ဒီဒူၣ်နီၤ လၢယတၢ်ဆၢကတီၢ်တအိၣ်လၢယကတ့ထီၣ်တၢ်လၢအသီသီ ယက design တၢ်သီအဃိန့ၣ် အိၣ်ပာ်တစဲးဖိလီၤ ယတၢ်ဆၢကတီၢ်မ့ၢ်တစဲးဒီး ယကမၤတစဲးတစဲးတစဲး ဝံၤဒီးယ website အိၣ်ဒီးအဂၤတဘ့ၣ်ဒီး ယဆါတၢ်လၢ Etsy နီၤ ဆါတၢ် online န့ၣ် ယတပာ်သးစ့ၢ်ကီးဘၣ်နီၤ နာ်က့ပှၤပှ့ၤယတၢ်ခဲခဲန့ၣ် ပှၤသ့ၣ်ညါယတၢ်အါထီၣ်လီၤ ပှၤပှ့ၤဝဲဒၣ်အါထီၣ်အါထီၣ်လီၤဒ်န့ၣ် န့ၢ်ဘၣ်စ့ၢ်ကီးကိၣ်ပှ့ၤမ့ၢ်နီၤ မ့မ့ၢ်လၢနကကဲဒိၣ်ကဲထီလီၤဘီလီၤမုၢ်ဂီၤဒီး ပတဆိကမိၣ်ဘၣ် ပတဲတ့ၢ်မးလၢပမၤမ့ၢ်န့ၢ်တစဲးဒီး ပကမၤတစဲး ဘၣ်စၢၤဒၣ်လၢစဲးလၢစဲးယဲန့ၣ်မ့ၢ်နီၤ အဃိန့ၣ် မ့ၢ် viewer လီၤစှၤနီၤ viewer န့ၣ် နမ့ၢ်အဲၣ်ဒိးအါန့ၣ် နတဲတၢ်ကစီၣ်မ့ၢ်အါန့ၣ် နဟူးဂဲၤမ့ၢ်လီၤဆီထီၣ်န့ၣ် ပှၤကကွၢ်တၢ်တၢ်လီၤ ဘၣ်ဆၣ်သနာ်က့န့ၣ်နီၤ ခီဖျိသးလၢယတၢ်ဆၢကတီၢ်န့ၣ် ယမၤလိန့ၢ်ဒၣ်လၢ YouTube အကိပူၤန့ၣ် အိၣ်ဒီဒူၣ် ဒ်သိးယတဲန့ၣ်လီၤ ဒီပုၢ်ဝဲၢ် ယအဲၣ်ဒိးရှဲပၠးလိာ်သးနီၤ အဝဲဒၣ် တမ့ၢ်လၢ တၢ်ဂ့ၢ်အဂုၤအဂၤဘၣ်မ့ၢ်နီၤ ခီဖျိတၢ် ပဘၣ်တဲန့ၢ်လိာ်သး မ့မ့ၢ်တတဲဘၣ် ပဆိကမိၣ်လၢ နီၢ်တဂၤမုၢ်ဂၤတဂၤဒီး ကလဲၤအီၤလၢဒ်အံၤဒ်လီၤကၢၣ် အတမ့ၢ်ဘၣ်နီၤ ယအဲၣ်ဒိးတဲပၠးန့ၢ်ဒီပုၢ်ဝဲၢ်တၢ်အဟူးတၢ်ဂဲၤလၢ media ဒ်အိၣ်ဒီဒူၣ် ဘၣ်ဆၣ်သနာ်က့ ခဲခဲ ယမၤလိတၢ်လၢ YouTube အကိပူၤန့ၣ် အိၣ်ဒီဒူၣ်နီၤ ယတ့ထီၣ်ဝဲဒၣ်ယနီၢ်ကစၢ် website ယဆါတၢ်လၢ product လၢ inside the YouTube လီၤနီၤ ယကစၢ်မးတထံၣ်ဘၣ်ဘၣ်တၢ်ဖိတၢ်လံၤန့ၣ် အိၣ်လၢန design ထီၣ်ဒီး ယဆိကမိၣ်လၢပှၤပှ့ၤတအိၣ်ဘၣ်နီၤ နာ်က့ပှၤပှ့ၤအိၣ်က့နီၤ တၢ်ခံသၢန့ၣ် အဝဲ န account ပူၤန့ၣ် နကဖျါဝဲဒၣ်လၢ profit မ့ၢ်နီၤ တၢ်အမြတ်သ့ၣ်တဖၣ်န့ၣ် ယကွၢ်လီၤ ယဖုးဝဲအသး ယတ့ထီၣ်တအါသီဒီး ပှၤပှ့ၤအိၣ်လံ အကလဲၣ် ယဆိကမိၣ်သး အီလၢယဆိကမိၣ် ယမ့ၢ်ဟ့ၣ်လီၤတၢ်ဆၢကတီၢ်မ့ၢ်အါထီၣ်တစဲးဖိလၢ အဝဲဒၣ်ယမ့ၢ် design ထီၣ်တၢ်လၢအသီသီ တၢ်န design လၢအကထိကလးမး ပှၤကစဲးဒၣ်လဲာ် အိၣ်လၢပူၤခါပူၤခါလီၤမ့ၢ်နီၤ အဃိန့ၣ် နကန့ၢ်ဘၣ်စ့ၢ်ကီး နဘၣ်ဂုာ်ကျဲးစၢးနီၤဒီး တၢ်လၢ graphic design န့ၣ် အဝဲအီၣ်တၢ်ဆၢကတီၢ်ရၤမးနီၤ တမ့ၢ်လၢ အကဘဲးဘၣ်နီၤ နကဘၣ်မၤအီၤ အက့ၢ်အစီမ့ၢ်ထီၣ်ဘးမ့ၢ်လၢပှဲၤ quality ကဘၣ်ဂ့ၤအဃိန့ၣ် အဝဲနက design ထီၣ်ဝဲဒၣ်တၢ် design တခါခါဒီး အဝဲထံၣ်ထါရၤနီၤ တၢ်မၤတဲဒီးတၢ်ကစီၣ် design ဒီးတၢ်ဘျီ မၤလိဒီးတၢ်လၢဘျီဝဲ တၢ်ဆၢကတီၢ်လီၤစှၤအဃိန့ၣ် အဝဲပှၤကညီကွၢ်တၢ်တရၢန့ၣ် အဝဲ အဘိရ့မ့ၢ်နီၤ တၢ်တခါလီၢ်လီၢ်ကိးမုၢ်နံၤနံၤ ယကွၢ်တၢ်ကစီၣ်န့ၣ် ယမိၣ်သးတဲရၣ်မး တၢ်ကစီၣ်ဟဲလၢလီၤဆီလီၤဆီသ့ၣ်တဖၣ်လၢအတမ့ၢ် Russia Ukraine ဘၣ် အတမ့ၢ်တဲမ့ၢ်ဝဲန့ၣ် ယကတဲဒီးယတဲတချုးဘၣ်အဃိန့ၣ်န့ၣ် အဝဲမ့ၢ်ယတၢ်လီၤတူာ်လီၤကာ်စ့ၢ်ကီးနာ်က့ဒီး ဒ်သိးယတဲန့ၣ်နီၤ အဝဲဒၣ်စံၣ်ဒၢဟုၣ်ကီးယၤတဂ့ၤ ပှၤလၢအကွၢ်ညီနုၢ်တၢ်ကဲန့ၣ်ဒီး ယတၢ်ဆၢကတီၢ်မ့ၢ်အိၣ်န့ၣ် ယတဲန့ၢ်သုတၢ်ကစီၣ်လၢအသီသီတၢ်တၢ်လီၤ. ခီဖျိသးလၢယတဲတ့ၢ်မးလၢ Google အကိပူၤ YouTube အကိပူၤန့ၣ် တၢ်လၢပှၤကမၤန့ၢ်ဝဲဒၣ် dollar လၢကျဲအဂၤန့ၣ် အိၣ်ဒီဒူၣ် qualify အိၣ်ဒီဒူၣ်နီၤ အတမ့ၢ်နတဲတၢ်ကစီၣ်န့ၢ်ဘၣ်စ့တခါဘၣ်အဃိန့ၣ် ယထံၣ်ဝဲဒၣ်လၢ ယဆါဝဲဒၣ်လၢ ယ merchandise လၢ YouTube အကိပူၤန့ၣ်နီၤ အိၣ်လၢန design အဝဲသ့ၣ်ဆါန့ၢ်နၤ ပှၤမ့ၢ် order အဝဲသ့ၣ်ဆါန့ၢ်နၤ အ profit န့ၣ် share န့ၢ်နၤလၢန account ပူၤအဃိန့ၣ် ယကွၢ်ဒီးယဖုးဝဲအသး အိ တၢ်တခါတဲဒၣ် လီၤဂာ်ဘၣ်ယၤ အဘီၣ်ဒိၣ်န့ၢ်ယတဲတၢ်ကစီၣ်တစဲးဖိမးနီၤ တဲတၢ်ကစီၣ်န့ၣ် ဘၣ်ဖးနၤ အဝဲနးဒိၣ်ကဲအံၤခါန့ၣ် နတဲဒၣ်နတဲထီၣ်နာ်က့ အိၣ်တၢ်ဆၢကတီၢ်ယသိးနတဲန့ၣ်နီၤ design ထီၣ်တခါ graphic သ့ၣ်န့ၣ် ကဘၣ်ဘၣ်က့အဃိသတးန့ၣ်ဒီး ပှၤကွၢ်ကဂ့ၤအဂီၢ် နဘၣ်ဂုာ်ကျဲးစၢး နဘၣ်ဆိကမိၣ်န့ၣ်မးနီၤ တဘၣ်မ့ၢ်လၢနဘၣ်ဟး copy ဝဲဒၣ်ဘၣ်နီၤ copy ဝဲဒၣ်ပှၤတအဲၣ်ဘၣ်နီၤ ဘၣ်မ့ၢ်လၢကစၢ်ဆိကမိၣ်အဃိန့ၣ် ဒီပုၢ်ဝဲၢ်နီၤ သုမ့ၢ်ပာ်သူၣ်ပာ်သးဝဲဒၣ်လၢ သုကွၢ်ဝဲဒၣ်ယတၢ်ဂီၤမူ YouTube အဖီလာ်န့ၣ် သုကထံၣ်ဝဲဒၣ်တၢ်ဖိတၢ်လံၤအိၣ်နီၣ်တယၢ်ဂီၤသ့ၣ်တဖၣ်န့ၣ်နီၤ အန့ၣ်ကဲဝဲဒၣ်ယတၢ်ဖိတၢ်လံၤလီၤ. သုမ့ၢ်တူၢ်လိာ်န့ၣ် ကအိၣ်ဒံးဒီဒူၣ်ဒံးလၢအကိပူၤန့ၣ် တကဲအိၣ်တအါဒံးဘၣ် တၢ်ယမၤတချုးဒံးဘၣ်န့ၣ် ယကတ့ထီၣ်လၢအသီသီဒ် design ကဟဲဒံးနီၤ ပကတဲဘၣ်န့ၣ်လိာ်သးဒီး ဘၣ်ဃးလၢယ website အဂ့ၢ်ဒီးယ Etsy store န့ၣ်နီၤ ပှၤကညီဖိသ့ၣ်တဖၣ်လၢအအါပယဲၢ်လၢအမဲရကၤန့ၣ် ယစံးဘျုးဘၣ်အသုဒူၣ်မး ယဆိကမိၣ်လၢပှၤပှ့ၤစၢၤယတၢ်လၢ Etsy တဒူၣ်န့ၣ် အကကွၢ်ဝဲဒၣ်ယ YouTube စ့ၢ်ကီးအဃိန့ၣ် ယစံးဘျုးစံးဖှိၣ်အဝဲသ့ၣ်ဒိၣ်မးဒီး အဝဲသ့ၣ် rate ယၤလၢ 5 star နီၤ ဒီးပယထံၣ်ဘၣ်လၢပှၤအါပယဲၢ်အါထီၣ် ပှၤမ့ၢ်သ့ၣ်ညါန့ၣ် ပှၤပှ့ၤဘူၣ်လီၤနီၤ ဒီပုၢ်ဝဲၢ် ပှၤမ့ၢ်တသ့ၣ်ညါဘၣ်န့ၣ် အဝဲ ပှၤဆိကမိၣ် scammer နီၤ အဃိန့ၣ် ပှ့ၤတၢ် online န့ၣ် danger ဒိၣ်မး ဘၣ်ဃးလၢယ website အဂ့ၢ် store အဂ့ၢ်န့ၣ် ယကပာ်လီၤအါထီၣ်တၢ်ဖိတၢ်လံၤဝံၤလၢခံမး ယက share ပၠးန့ၢ်ဝဲဒၣ်ဒီပုၢ်ဝဲၢ်နီၤ အဃိသတးန့ၣ် မ့ၢ်ပှၤဖဲလဲၣ်တဂၤဆါတၢ်ဖဲလဲၣ်ဒီး ဆါတၢ်ဒ်သိးလၢပှၤပှ့ၤကဘူၣ်န့ၣ်လီၤနီၤ အဃိန့ၣ် ယတၢ်ဖိတၢ်လံၤအီၤန့ၣ် ယတ့ထီၣ်ဝဲဒၣ်တအါဒံးဘၣ် အဃိသတးန့ၣ် မ့ၢ်ဝဲဒၣ်ယဝါသနာလၢယမၤဝဲဒၣ် graphic design အဃိန့ၣ် ယမၤဝဲဒၣ် extra money လၢခါကဲ တဲတၢ်ကစီၣ်ကဲအဃိန့ၣ် ယတၢ်ကစီၣ်န့ၣ် အဝဲတဆီတလဲဘၣ်နီၤ ဘၣ်ဆၣ်သနာ်က့ ဒ်သိးယတဲညီနုၢ်န့ၣ် ယတဲလီၤနီၤ နာ်က့ဒီး သုက boring ဒီးဝံသးစူၤလီၤနီၤ ဒီပုၢ်ဝဲၢ် ယအဲၣ်ဒိးတဲဘၣ်လိာ်သးဒီပုၢ်ဝဲၢ်ဒ်န့ၣ်လီၤနီၤ ဘၣ်ဃးလၢယ viewer လၢ YouTube န့ၣ် ဘၣ်မနုၤအဃိလၢလီၤစှၤလဲၣ်နီၤ နီၢ်ဖးလဲၢ် ပှၤကညီနီၤ ကွၢ်နီၢ်ဖးလဲၢ် အဃိန့ၣ် ယတဲဘၣ်ဒ်န့ၣ်လီၤနီၤ အဃိန့ၣ် page လၢ Facebook page န့ၣ် viewer န့ၣ် က့ၤကဒါလၢ page အပူၤအဃိသတးန့ၣ် viewer လၢ YouTube န့ၣ်လီၤစှၤ နာ်က့တဘၣ်တၢ်နီတမံၤဘၣ်နီၤ မုၢ်တနံၤလၢယမ့ၢ် qualify လၢယ monetize ဝဲဒၣ်ယတၢ်ဂီၤမူလၢ အဝဲဒၣ် Facebook page န့ၣ် ယ income န့ၣ် ကကဲဝဲဒၣ်ခံခါန့ၣ်လီၤ. အဃိန့ၣ် တၢ်ဒိၣ်ကတၢၢ်ယစံးဘျုးပှၤလၢကွၢ်တၢ်လီၤနီၤ ခီဖျိသုကွၢ်တၢ်သုဟ့ၣ်ဂံၢ်ဘါအဃိန့ၣ်နီၤ အီၣ်ဘၣ်ကီၢ်ကိၢ်ပှ့ၤတစဲးတစဲးန့ၣ်လီၤ. အဃိန့ၣ် ဒီပုၢ်ဝဲၢ်တၢ်ဘျုးဒိၣ်မးလီၤနီၤ ယကဖးဝဲဒၣ် comment တစဲးဖိ Hi, hi, hi နီၤ I watch both, I watch both, thank you, talk slowly. အူနီၤ ယကတဲပၠးသု ပှၤတဲယၤ talk slowly မး ဒီပုၢ်ဝဲၢ် ယကတဲပၠးသုနီၤ သုမ့ၢ်ပာ်သူၣ်ပာ်သးယၤန့ၣ်မး ယတဲဒၣ်တဘျီတဘျီန့ၣ် ထဲရၣ်နီၤ ယချ့ညါယပတုာ်တသ့ဘၣ်. တဘျီတခီၣ်န့ၣ် ကဘဲးညါဘၣ်မနုၤဃိလဲၣ် ယအိၣ်ဝဲဒၣ်ဒီးယတၢ်ဆါလၢ ယ thyroid မးနီၤ ယ thyroid န့ၣ် ကဟဲခီဖျိသးလၢ hormone န့ၣ်ဧါ သုကထံၣ်ဝဲဒၣ်ယကိာ်ဘိယလဲၤကွဲးလၢညါ ဖဲယလဲၤထုးထီၣ်တကပၤလံနီၤ အိၣ်ဒံးတကပၤဒံး အမ့ၢ်တဘၣ်န့ၣ်အလီၢ်ဘၣ်န့ၣ် ယကဘၣ်လဲၤထုးထီၣ်ခံပၤလၢာ်လီၤ. အဃိသတးန့ၣ် တဘျီဘျီယကတဲတၢ်န့ၣ် သုကထံၣ်ဝဲချ့ညါနီၤ ယပတုာ်တသ့ဘၣ် ဒိးသ့ၣ်ညါလၢ ယ thyroid မ့ၢ်ထီၣ်န့ၣ် အမၤယတမံၤ အမ့ၢ်လီၤန့ၣ် ကဲယၤတမံၤနီၤ. အဃိန့ၣ် အကဲယတၢ်လီၤတူာ်လီၤကာ်ဘၣ်သ့ၣ် ပှၤကညီတနၢ်ပၢၢ်ဘၣ်တနီၤနီၤ အဃိန့ၣ် ယအဲၣ်ဒိးတဲပၠးသုနီၤ ယတဲတဘျီန့ၣ် ယတဲယပတုာ်ဘၣ်တန့ၢ်လၢၤဘၣ် လဲၤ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 ညါနီၤ တဘျီန့ၣ် ယတဲညါကဘဲးညါနခိးမးတကဲဘၣ် အဃိသတးန့ၣ် ကဲသးလၢယတၢ်ဆါအိၣ်တခါမးနီၤ အဃိန့ၣ် ယဃ့ဝံသးစူၤ အဝဲဒၣ် ယဘၣ်သး break န့ၣ် ယ break တန့ၢ်လၢၤ ယမ့ၢ်တဲဘျီန့ၣ် အဝဲလဲၤညါန့ၣ် ဘၣ်ဃးလၢ hormone နီၤ Sorry မ့ၢ်လီၤ နတၢ်ဘၣ်ကိၢ်တဂ့ၤ ယဟ့ၣ်ဂံၢ်ဘါနၤထီဘိလီၤ တၢ်ဘျုး ယဆဲန့ၢ်နၤလီၤ တၢ်ဘျုးလီၤ. ယဲယလဲၤကွၢ်န Ukraine ကိးနံၤဒဲးလီၤ ယအဲၣ်ဒိးလၢနဟဲတဲလီၤ Ukraine တနံၤခံဘျီ ဒီးတဲတနံၤခံဘျီဒၣ် နာ်က့န့ၣ် တဲတနံၤခံဘျီသ့ဘၣ်နီၤ ဘၣ်မနုၤလဲၣ် တၢ်ဆၢကတီၢ် တၢ်ဂ့ၢ်တၢ်ကျိၤန့ၣ် ဒီတနံၤန့ၣ် ယပာ်ဖှိၣ်အီၤဒီးယတဲက့ၤအီၤတဘျီဃီအဃိန့ၣ်န့ၣ် ယမ့ၢ်တဲခံဘျီဒီး အဝဲတလၢပှဲၤက့ဘၣ်နီၤ အဃိန့ၣ် တဲတဘျီဃီတဲဖှိၣ်အီၤက့န့ၣ်လီၤဒီး မၤသးအိၣ်ဝဲဒၣ်မံးနံး 20 22 ဘျီတခီၣ်တုၤညါလၢ 30 ညါနီၤ Morning ကီၢ်သူလ့ၤနီၤ ရှဲန့ၢ်ယၤလၢ hi thank you လီၤနီၤ တစံၣ်ဘၣ် ကွၢ်နခိၣ်ပိာ်ဖီဝါမးတချုးဘၣ် ခိၣ်ခီခီကွၢ်ခီခီလီၤ ရှဲဒုးအီၣ်ယၤပိာ်ဖီဝါက့နီၤ ပှၤသူၣ်က့ၣ်သး ပှၤသူၣ်က့ၣ်သးပှၢ်အါဂၤ ကွၢ်နတၢ်ကစီၣ်မုာ်မး Russia ဒီး Ukraine တၢ်ဘျုးတၢ်ဖှိၣ်လီၤ. နအိၣ်မုာ်ဆါ ယအိၣ်မုာ်နၤ ယတတိၢ်နတီၤနီတဘျီဘၣ်နာ်က့ ယလူၤကွၢ်ကနၣ်ထွဲက့ၤလၢလီၢ်ခံ ကိးနံၤဒဲးလီၤ တၢ်ဘျုးလီၤ လၢနကနၣ်ယတၢ်နီၤ သးဆံးတဂ့ၤ တၢ်သးဆံးခါန့ၣ် အိၣ်က့နီၤ နာ်က့ဒီး ပှၤမ့ၢ်ဟ့ၣ်ဂံၢ်ဘါ ပှၤမ့ၢ်အိၣ်ဒီး ပသးဆူၣ်ထီၣ်က့ၤလီၤနီၤ ယၤဒုးယပှ့ၤယစ့တအိၣ်ဘၣ် ယယၤမ့ၢ်ဟ့ၣ်ယၤလၢတၢ်သးအိၣ်ဒီးယသးခုလီၤဒီး ပကဟ့ၣ်နၤ ပမ့ၢ်တိၢ်ကွၢ်နၤလၢလီၢ်ခံနီၤ မၤမၤသဒံၣ်ယၤဒဲးနီၤ သဒံၣ်ယၤဒဲး တဲမိၢ်တၢ်အိၣ်သး တဲမိၢ်တၢ်အိၣ်သးန့ၣ် ယတဲမကိးဝံၤလံနီၤ က့ၤကွၢ်က့ၤဝဲဒၣ်လၢတၢ်ဂီၤမူလီၢ်ခံလၢ က့ၤကွၢ်ယ channel ဖဲန့ၣ်နီၤ ယတဲဝံၤလံနီၤ ယမ့ၢ်ကညီ ယဘၣ်ဟ့ၣ်ဂံၢ်ဘါပသးလီၤ တၢ်ဘျုးလီၤ ယအိၣ်ဒီးကိးဘိတၢ်ဆါ ဒ်သိးနၤလီၤ အဃိန့ၣ် ပှၤလၢအမ့ၢ်အိၣ်ဒီးကိးဘိတၢ်ဆါန့ၣ် သ့ၣ်ညါလီၤ အဘၣ်ဃးလၢ hormone နီၤ န hormone မ့ၢ်ထီၣ်ဘျီန့ၣ် နတဲဒၣ်ညါန့ၣ် နမၢနဘျ့ဘၣ်တချုးလၢၤဘၣ်နီၤ အဝဲမ့ၢ်လီၤတ့ၢ်ညါတၢ်ဘှံးညါနသးန့ၣ်နီၤ နတဲတၢ်ဘၣ်တကဲလၢၤဘၣ် ဘၣ်ဂုာ်ကျဲးစၢးတဲနီၤ တဲတဲလီၤလီၤဘှံး တဲတဲလီၤဘှံး အဃိန့ၣ် မ့ၢ်တၢ်ဂံၢ်စၢ်လီၤ အဃိန့ၣ် တၢ်ဘျုးလီၤ ဒီပုၢ်ဝဲၢ်လၢသုဟဲဒိကနၣ်ဝဲဒၣ် ယတၢ် explain ယတၢ်ရှဲပၠးဝဲဒၣ်တနံၤညါအံၤ အဂ့ၢ်တစဲးတမှဲၤဒီး သုတၢ်ဟ့ၣ်ဂံၢ်ဘါန့ၣ် စံးဘျုးဘၣ်သုဒိၣ်မးဒီး မ်ယွၤဆိၣ်ဂ့ၤသုကိးဂၤဒဲး ပကထံၣ်လိာ်သးလၢခဲမုၢ်ဆ့ၣ်န့ၣ်လီၤ.